ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤ ယအိၣ်ဒီးပှၤမံၤပှၤသၣ်နီၤ, ယကဘၣ်ပာ်ဖျါထီၣ်ခီဖျိလၢပှၤသူၣ်ဂ့ၤသးဝါသ့ၣ်တဖၣ်အံၤနီၤ, ယဆှၢဃီၤဝဲဒၣ်တၢ်မၤဘူၣ်မၤတီၢ်န့ၣ်လီၤ. ယတတဲယံာ်ဘၣ်နီၤ, ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်တၢ်လီၢ်န့ၣ်လၢ Milwaukee နီၤ, Milwaukee State ခီန့ၣ် Wisconsin နီၤ, ကီၢ်အမဲရကၤ, အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်လၢယ bank account ပူၤန့ၣ် 28,000 နီၤ, 28,000, အဃိသတးဒီးန့ၣ်နီၤ, ပှၤမံၤပှၤသၣ်န့ၣ် ယကဖးဖျါထီၣ်ဒ်အံၤနီၤ, နီၤဖးလီၤဝဲဒၣ်ခံခါ, တၢတခါန့ၣ် နီၢ်တဂၤ အတၢ်မၤစၢၤ, ခံခါတခါန့ၣ်ခီန့ၣ်ဒီး ကဲဝဲဒၣ်ဒူၣ်ဖိထၢဖိအတၢ်မၤစၢၤနီၤ, နီၢ်တဂၤအတၢ်မၤစၢၤ တိခိၣ်တဂၤန့ၣ် ကိးဝဲဒၣ်မံၤလၢတၢၣ်လၢၣ်နီၤ, မၤစၢၤဝဲဒၣ်တပီၢ်လၢအမဲရကၤ dollar နီၤ, ခံဂၤတဂၤန့ၣ် ဖိခွါမၤစၢၤဝဲဒၣ်တပီၢ်နီၤ, သၢဂၤတဂၤန့ၣ် အဲၣ်ဆိမၤစၢၤဝဲဒၣ်တပီၢ်, လွံၢ်ဂၤတဂၤန့ၣ် ခ့ထိမၤစၢၤဝဲဒၣ်တပီၢ်နီၤ, ယဲၢ်ဂၤတဂၤန့ၣ် အၣ်ဒြ့မၤစၢၤဝဲဒၣ်တပီၢ်, ဃုဂၤတဂၤန့ၣ် ညါဒါ မၤစၢၤဝဲဒၣ်တပီၢ်, နွံဂၤတဂၤန့ၣ် ဒ့ဖိစှၤနံၤနီၤ မၤစၢၤဝဲဒၣ်တပီၢ်, ဝံၤဘျီန့ၣ်ဒီး ဃိးဂၤတဂၤန့ၣ် ဝါဖိမၤစၢၤဝဲဒၣ် 50 နီၤ, ခွံဂၤတဂၤန့ၣ် နီၢ်ရၤထူ နီၢ်ရၤထူနီၤ မၤစၢၤဝဲဒၣ် 20, အဝဲအံၤန့ၣ် ကဲဝဲဒၣ်နီၢ်တဂၤအတၢ်မၤစၢၤနီၤ, ဒီးဆူမဲာ်ညါတဒူၣ်န့ၣ် ကဲဝဲဒၣ်ဒူၣ်ဖိထၢဖိအတၢ်မၤစၢၤနီၤ, ကမ့ၢ်ဝဲဒၣ် ကၠူရံၤမိဒီးဟံၣ်ဖိဃီဖိ ယတယာ်ကွၢ်ကန့ၣ်မ့ၢ်နီၤ, မ့ၢ်ကမၣ်ဝံသးစူၤနီၤ, တၢတဂၤန့ၣ် ကၠူရံၤမိမၤစၢၤဝဲဒၣ်တပီၢ်, ခံဂၤတဂၤန့ၣ် ပံကူးမၤစၢၤဝဲဒၣ်တပီၢ်, သၢဂၤတဂၤန့ၣ် နီၢ်ဒ့ၣ်မၤစၢၤဝဲဒၣ် 20, လွံၢ်ဂၤတဂၤန့ၣ် ဂ့ၤဆဲးမၤစၢၤဝဲဒၣ် 20, ယဲၢ်ဂၤတဂၤန့ၣ် အဲၣ်ဒါမၤစၢၤဝဲဒၣ် 20, ဃုဂၤတဂၤန့ၣ် စီဟ့မၤစၢၤဝဲဒၣ် 10, နွံဂၤတဂၤန့ၣ် ဆံးဖိမၤစၢၤဝဲဒၣ် 10, အဃိသတးဒီးန့ၣ်ဒီး ပှၤသ့ၣ်တဖၣ်အံၤန့ၣ်ဒီး ဆှၢဃီၤဝဲဒၣ်စ့ပာ်ဖှိၣ်ထီၣ်သးန့ၣ်ဒီး န့ၢ်ဝဲဒၣ်လၢစ့ယိၤ ဒ်သိးဒီးယဖးဖျါထီၣ်ဖဲမုၢ်ကၢၢ်န့ၣ် 28,000, အဃိသတးဒီးန့ၣ် စ့ 28,000 အံၤန့ၣ် အဝဲဒၣ်တၢၣ်လၢၣ်နီၤ ကဲပှၤလၢအသုးကျဲၤတၢ်တဘျီညါအံၤ တဲယၤလၢတဲဝဲဒၣ် မၢမၤစၢၤဝဲဒၣ်ပှၤဖှီၣ်ပှၤနးခဲလၢာ်န့ၣ်ဒီးလွံၢ်ဖျၢၣ်, လွံၢ်ဖျၢၣ်န့ၣ် ခီပညီလီၤလၢဝဲဒၣ်စ့ 10,000 ဖဲန့ၣ်နီၤ, ဒီးခံခါတခါဃီန့ၣ် တဲဝဲဒၣ်မၢမၤစၢၤဝဲဒၣ်ပှၤအက့ၢ်အဂီၤဘၣ်ဒိသ့ၣ်တဖၣ်နီၤ, ပကိးလၢပှၤ handicap သ့ၣ်တဖၣ် စုတူာ်ခီၣ်ကၢ်မဲာ်ဘျီၣ်နီၤ, ခဲလၢာ်န့ၣ် တဲဝဲဒၣ်မၤစၢၤအဂၤ 20, တဂၤန့ၣ်ယဲၢ်ပီၢ်, လီၤလၢကဒီးဝဲဒၣ်စ့ဖဲန့ၣ်န့ၣ် 10,000 ကဒီး, အဃိသတးဒီးန့ၣ်ဒီး စ့န့ၣ် လဲၤလဲၤကွံာ်လၢ 20,000 နီၤ, တိခိၣ်န့ၣ် မၤစၢၤပှၤဖှီၣ်ပှၤနးဒီးလွံၢ်ဖျၢၣ် 10,000, ခံခါတခါန့ၣ် မၤစၢၤပှၤက့ၢ်ပှၤဂီၤဘၣ်ဒိဒီး 10,000 န့ၢ်ဝဲဒၣ်အဂၤ 20 နီၤ, စ့န့ၣ် အိၣ်ပိၢ်က့ၤဝဲဒၣ်ခဲလၢာ်န့ၣ် 800,000 နီၤ, 800,000 န့ၣ်ဒီး အဝဲဒၣ်တၢၣ်လၢၣ်န့ၣ် မၢလီၤဃာ်ယၤလၢတဲဝဲဒၣ် အဝဲဟ့ၣ်မၤစၢၤယၤနီၤ လၢယတၢ်လဲၤတၢ်က့ၤတၢ်ဖံးတၢ်မၤအဂီၢ်န့ၣ်လီၤ. အဃိသတးဒီးန့ၣ်ဒီး ယစံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ, ဘၣ်မတၤဒ်လဲၣ်န့ၣ် ဒ်သိးဒီးယတဲတ့ၢ်လံအါဘျီအသိး ယဲဒၣ်ဒီးယအိၣ်ထီၣ်အိၣ်လီၤယါအံၤ ယတၢ်လီၤဘူၣ်လီၤစ့ၤအိၣ်က့ၤနီၤ, မီတကါလဲမ့ၢ်ဂ့ၤ ဟံၣ်လဲမ့ၢ်ဂ့ၤ တၢ်အီၣ်တၢ်အီလဲမ့ၢ်ဂ့ၤ ခဲလၢာ်ခဲဆ့လီၤ. အဃိသတးဒီးန့ၣ်ဒီး စ့တခါကဲတၢ်မၤစၢၤဖးဒိၣ်တခါလၢယဂီၢ်ညါနီၤ, ဒီးသိပှ့ၤသနာ်က့ တလါတလါန့ၣ် ယတၢ်လၢာ်တစှၤဘၣ်နီၤ, တၢ်ဟးထီၣ်ဟးလီၤ လဲၤအကံလိ 100 ဘျဲၣ် ဟဲက့ၤ 100 ဘျဲၣ် တနံၤန့ၣ် အကံလိ 300 300 ဘျဲၣ် ဘူးကကိးမုၢ်နံၤဃၣ်ဃၣ်ဃီနီၤ, အဃိသတးဒီးန့ၣ်ဒီး သိပှ့ၤန့ၣ် ဘၣ်ဖၢလီၤထီဘိယ့ၢ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤနီၤ လၢသုတၢ်သူၣ်အိၣ်သးအိၣ်ဒီးနၢ်ပၢၢ်ယၤ လၢတၢ်ဖံးတၢ်မၤအဖီခိၣ်နီၤ, သုအဲၣ်ဘၣ်သုပှၤကလုာ် သုအဲၣ်ဘၣ်ပှၤဖှီၣ်ပှၤနးလၢထံပူၤကီၢ်ပူၤသ့ၣ်တဖၣ် ဒီးသုတသးပ့ၤနီၣ်စ့ၢ်ကီးယၤဘၣ်. အဝဲန့ၣ်မ့ၢ်တၢ်ဘျုးဖးဒိၣ်တခါန့ၣ်လီၤ. ဒီးယဆိကမိၣ်သးလၢတနံၤညါအံၤခဲဂီၤဒီး ယကဘၣ်စးထီၣ်လဲၤတၢ်နီၤ ဒ်သိးဒီး အဝဲဒၣ်ပှၤစ့ကစၢ်နီၤ ပှၤလၢအဆှၢဃီၤစ့သ့ၣ်တဖၣ် အတၢ်နဲၣ်လီၤအသိးန့ၣ်လီၤ. အဃိသတးဒီးတနံၤညါအံၤဒီး ယကမၤကတၢၢ်ဆိတၢ်ဂီၤမူထဲအံၤလီၤ. တၢ်ဘျုးလီၤ.